မၤသဲး အဆၢဒိၣ် 22 ဒီးယ့ၣ်ၡူးကတိၤဆၢတၢ်ဒီးစံးဘၣ်ကဒီးအီၤလၢတၢ်ကတိၤဒိတဖၣ်, ဒီးစံးဝဲဒၣ်, မူခိၣ်အဘီအမုၢ် မၤသးဒ်စီၤပၤလၢအမၤမုာ်လၢအဖိခွါအဂီၢ်အသိးန့ၣ်လီၤ. ဒီးမၢအကုၢ်အပှၤ လဲၤကိးပှၤလၢအဘၣ်တၢ်ကိးပာ်ဝဲန့ၣ် ဆူမုၢ်ပူၤလီၤ. ဒီးဟဲဝဲန့ၣ်အသးတအိၣ်ဘၣ်လီၤ. မၤကဒီးတစု, မၢအကုၢ်အပှၤအဂၤတဖၣ် လဲၤဝဲဒီးစံးဝဲဒၣ်, စံးဘၣ်ပှၤလၢအဘၣ်တၢ်ကိးပာ်တဖၣ်န့ၣ်, ကွၢ်ကွၢ်, ယကတဲာ်ကတီၤလံယတၢ်အီၣ်တၢ်အီလံ. ယမၤသံလံယဂီၤဘူးဂီၤဖံး, ဒီးတၢ်ဖိတၢ်လံၤအဘီၣ်တဖၣ်လံ. တၢ်အိၣ်ကတဲာ်ကတီၤလံကိးမံၤဒဲးလံ. ဟဲဆူမုၢ်ဘူၣ်တက့ၢ်. ဘၣ်ဆၣ်ဒီးတပာ်ဘၣ်ဝဲလၢတၢ်နီတမံၤဘၣ်. ဒီးလဲၤဝဲတဂၤဆူအစံာ်အပှဲၤ, တဂၤဆူအပနံာ်တၢ်ကၤတၢ်လီၤ. ဒီးပှၤအိၣ်လီၤတဲာ်တဖၣ်န့ၣ် ဟံးဃာ်အကုၢ်အပှၤ, ဒီးမၤအၢမၤနးအီၤ, ဒီးမၤသံအီၤလီၤ. ဒီးတုၤစီၤပၤနၢ်ဟူတၢ်န့ၣ်ဒီး အသးဒိၣ်ထီၣ်, ဒီးမၢအပှၤသုးမုၢ်လဲၤမၤသံကွံာ် ပှၤလၢအမၤသံပှၤကညီတဖၣ်န့ၣ်, ဒီးဆူးကွံာ်အခူအဝ့ၢ်လီၤ. တုၤနုၤတဘျီစံးဘၣ်အကုၢ်အပှၤ, မုၢ်န့ၣ်အိၣ်ကတဲာ်ကတီၤပာ်လံအသးလံ. မ့မ့ၢ်ပှၤလၢအဘၣ်တၢ်ကိးပာ်တဖၣ်န့ၣ် တကြၢးဘၣ်ဝဲဘၣ်. မၤသးဒ်န့ၣ်ဒီး, လဲၤဆူကျဲဖးဒ့အခီၣ်ထံး, ဒီးဖဲဒၣ်ပှၤလၢသုထံၣ်န့ၢ်တဖၣ်န့ၣ် ကိးန့ၢ်အီၤဆူမုၢ်ဘူၣ်တက့ၢ်. ဒီးအကုၢ်အပှၤတဖၣ်န့ၣ် လဲၤဝဲဆူကျဲဧိၤကပူၤဧိၤ, ဒီးဖဲဒၣ်ပှၤလၢအထံၣ်န့ၢ်ဝဲခဲလၢာ်, ပှၤအအၢမ့ၢ်ဂ့ၤ, ပှၤအဂ့ၤမ့ၢ်ဂ့ၤ, ဒုးအိၣ်ဖှိၣ်ဝဲ, ဒီးမူန့ၢ်ပှဲၤဒီးပှၤမုၣ်ဖိတဖၣ်လီၤ. ဒီးတုၤစီၤပၤဟဲနုာ်ကွၢ်ပှၤမုၣ်ဖိတဖၣ်ဒီး, ထံၣ်ပှၤတကူတသိးဘၣ် ပှၤမုၣ်ဖိအကူအသိးဘၣ်တဂၤဖဲန့ၣ်လီၤ. ဒီးစံးဝဲဒၣ်, တခွါဧၢ, နတကူတသိးဘၣ်ပှၤမုၣ်ဖိအကူအသိးဘၣ်ဒီး, နဟဲနုာ်ဖဲအံၤဒ်လဲၣ်. ဒီးအိၣ်ဝဲဘှီၣ်ကလာ်လီၤ. တုၤနုၤတစု, စီၤပၤစံးဘၣ်အခ့အပှၤ, စၢဃာ်အစုအခီၣ်ဒီး တ့ၢ်လီၤကွံာ်အီၤဆူတၢ်ခံးကျါလၢခိတက့ၢ်. တၢ်ဘၣ်ဟီၣ်တၢ်ဘၣ်ယၢၤ, တၢ်မဲအ့ၣ်စဃံးကအိၣ်ဖဲန့ၣ်လီၤ. အဂ့ၢ်ဒ်အံၤ, ပှၤလၢတၢ်ကိးအီၤတဖၣ် အိၣ်အါဂၤ, မ့မ့ၢ်ပှၤလၢတၢ်ဃုထၢအီၤတဖၣ် အိၣ်စှၤဂၤလီၤ. တုၤနုၤတစု, ပှၤဖၤရံၤၡဲသ့ၣ်တဖၣ်ဟးထီၣ်ကွံာ်ဒီး ကူၣ်ထီၣ်ဖးလီၤဝဲ, ဒ်သိးအကတူၢ်န့ၢ်အတၢ်ကတိၤန့ၣ်လီၤ. ဒီးမၢလီၤအပျဲၢ်အဘီၣ်ဒီးပှၤဟ့ရိာ်ဖိတဖၣ်ဆူအအိၣ်, ဒီးစံးဝဲဒၣ်, သရၣ်ဧၢ, ပသ့ၣ်ညါလၢနမ့ၢ်ပှၤအတီ, ဒီးနသိၣ်လိတၢ်လၢယွၤအကျဲတီတီ, ဒီးနတပျံၤဘၣ်ပှၤနီတဂၤဘၣ်. အဂ့ၢ်ဒ်အံၤ, နတကွၢ်မဲာ်ပှၤကညီဘၣ်. မၤသးဒ်န့ၣ်ဒီး စံးဘၣ်ပှၤတက့ၢ်. နဆိကမိၣ်ဒ်လဲၣ်. ပဟ့ၣ်သွဲလၢကဲစၢ်မ့ၢ်အကြၢးဧါ, မ့ၢ်အတကြၢးဘၣ်လဲၣ်. ဒီးယ့ၣ်ၡူးသ့ၣ်ညါအတၢ်အၢတၢ်သီ, ဒီးစံးဝဲဒၣ်, ပှၤလီတၢ်ဖိသ့ၣ်ဧၢ, ဘၣ်မနုၤလၢသုလ့ပစီယၤလဲၣ်. ဒုးနဲၣ်ယၤလၢသွဲအစ့တဘ့ၣ်တက့ၢ်. ဒီးဟဲစိာ်စ့တနံၤရံၣ်တဘ့ၣ်ဆူအအိၣ်လီၤ. ဒီးယ့ၣ်ၡူးစံးဘၣ်အီၤ, အအံၤမ့ၢ်မတၤအက့ၢ်အဂီၤ, ဒီးမ့ၢ်မတၤအတၢ်ကွဲးအသးလၢအလိၤလဲၣ်. ဒီးအဝဲသ့ၣ်စံးဘၣ်အီၤ, ကဲစၢ်အတၢ်လီၤ. တုၤနုၤတစု ယ့ၣ်ၡူးစံးဘၣ်အီၤ, အကူာ်မ့ၢ်ဒ်န့ၣ်ဒီး, ဟ့ၣ်ကဲစၢ်လၢကဲစၢ်အတၢ်, ဒီးယွၤလၢယွၤအတၢ်တက့ၢ်. ဒီးတုၤအဝဲသ့ၣ်နၢ်ဟူဒီး ကမၢကမၣ်ဝဲ, ဒီးဟးထီၣ်ကွံာ်လၢအအိၣ်ဒီးက့ၤဝဲလီၤ. တၢ်လၢမုၢ်တနံၤန့ၣ် ပှၤစဒူးကဲ လၢအစံးဝဲလၢတၢ်ဂဲၤဆၢထၢၣ်က့ၤတအိၣ်ဘၣ်န့ၣ် ဟဲဆူအအိၣ်ဒီးသံကွၢ်အီၤ, ဒီးစံးဝဲဒၣ်, သရၣ်ဧၢ, စီၤမိၤၡ့စံးဝဲဒၣ်, ပှၤတဂၤဂၤလၢအဖိတအိၣ်ဘၣ်မ့ၢ်သံဒီး, ဒီးအဒီပုၢ်ဝဲၢ်ခွါဘၣ်ဟံးန့ၢ်က့ၤအမါန့ၣ်လၢအမါ, ဒီးဒုးအိၣ်ထီၣ်န့ၢ်အဒီပုၢ်ဝဲၢ်ခွါအချံအသၣ်လီၤ. ဒီးပှၤဒီပုၢ်ဝဲၢ်ခွါနွံဂၤအိၣ်ဒီးပှၤလီၤ. ဒီးအခီၣ်ထံးတဂၤန့ၢ်အမါဒီးသံဝဲလီၤ. ဒီးအချံအသၣ်တအိၣ်ဘၣ်, ဒီးပာ်လီၤတဲာ်အမါလၢအဒီပုၢ်ဝဲၢ်အဂီၢ်လီၤ. ဒီးဒ်န့ၣ်အသိး, ပှၤခံဂၤတဂၤ, ဒီးသၢဂၤတဂၤ, ဒီးတုၤလီၤလၢနွံဂၤတဂၤလီၤ. ဒီးလၢပှၤခဲလၢာ်န့ၣ်အလီၢ်ခံကတၢၢ်န့ၣ် ပိာ်မုၣ်သံစ့ၢ်ကီးလီၤ. မၤသးဒ်န့ၣ်ဒီး, လၢတၢ်ဂဲၤဆၢထၢၣ်က့ၤအပူၤန့ၣ်, ကကဲလၢပှၤနွံဂၤန့ၣ်အမါ ဖဲလဲၣ်တဂၤဂၤလဲၣ်. အဂ့ၢ်ဒ်အံၤ, ပှၤအိၣ်ဃုာ်ဒီးအီၤခဲလၢာ်လီၤ. ဒီးယ့ၣ်ၡူးစံးဆၢတၢ်ဒီးစံးဘၣ်အီၤ, တၢ်ကွဲးအသးမ့ၢ်ဂ့ၤ, ယွၤအစိကမီၤမ့ၢ်ဂ့ၤ, မ့ၢ်သုတသ့ၣ်ညါဘၣ်ဒီး, သုနာ်ကမၣ်တၢ်လီၤ. အဂ့ၢ်ဒ်အံၤ, လၢတၢ်ဂဲၤဆၢထၢၣ်က့ၤအပူၤန့ၣ် ပှၤတန့ၢ်မါန့ၢ်ဝၣ်ဘၣ်. မ့ၢ်အိၣ်ဝဲဒ်ယွၤအကလုၢ်လၢမူခိၣ်အသိးလီၤ. ဒီးယွၤစံးဘၣ်တဲဘၣ်သုလၢ ပှၤသံဂဲၤဆၢထၢၣ်က့ၤအဂ့ၢ်အကျိၤန့ၣ် မ့ၢ်သုတဖးဘၣ်ဧါ. စံးဝဲဒၣ်, တၢ်လၢယၤအံၤ ယမ့ၢ်စီၤအၤဘြၤဟၣ်အကစၢ်, ဒီးစီၤအံၤစဲးအကစၢ်, ဒီးစီၤယၤကိာ်အကစၢ်လီၤ. တၢ်လၢယွၤန့ၣ် တမ့ၢ်ဘၣ်ပှၤသံအကစၢ်ဘၣ်, မ့ၢ်ပှၤမူဝဲအကစၢ်လီၤ. ဒီးတုၤပှၤဂီၢ်မုၢ်နၢ်ဟူဝဲဒီး, ပာ်အသးကမၢကမၣ်လၢအသိၣ်တၢ်သီတၢ်အဃိလီၤ. ဒီးတုၤပှၤဖၤရံၤၡဲသ့ၣ်တဖၣ်နၢ်ဟူလၢအတီဆၢပှၤစးဒူးကဲအတၢ်ကတိၤဒီး, အိၣ်ဖှိၣ်ရိဖှိၣ်ဝဲလၢအအိၣ်, ဒီးပှၤသ့လံာ်တၢ်သိၣ်တၢ်သီလၢအကျါတဂၤလ့ပစီတၢ်, ဒီးသံကွၢ်အီၤလၢတၢ်တမံၤ, ဒီးစံးဝဲဒၣ်, သရၣ်ဧၢ, တၢ်မၤလိာ်ဖးဒိၣ်လၢတၢ်သိၣ်တၢ်သီအကျါ မ့ၢ်ဖဲလဲၣ်တထံၣ်လဲၣ်. ဒီးယ့ၣ်ၡူးစံးဘၣ်အီၤ, အဲၣ်ယွၤနကစၢ် လၢနသူၣ်ကံၢ်သးလဲ, ဒီးနသးဒီဖျၢၣ်ညါ, ဒီးနတၢ်ကူၣ်တၢ်ဖးတုၤအလၢာ်တက့ၢ်. အအံၤမ့ၢ်တၢ်မၤလိာ်အခီၣ်ထံး, ဒီးအဖးဒိၣ်တထံၣ်လီၤ. ဒီးခံထံၣ်တထံၣ်န့ၣ် လီၤဂာ်လၢအီၤလီၤ. အဲၣ်ပှၤလၢနဃၢၤ ဒ်နအဲၣ်လီၤနသးဒၣ်နဲအသိးန့ၣ်တက့ၢ်. တၢ်လၢတၢ်မၤလိာ်ခံထံၣ်အံၤ ဝံကလုာ်ဒီးတၢ်သိၣ်တၢ်သီ လီၤစဲၤဝဲလၢအီၤခဲလၢာ်လီၤ. ဒီးပှၤဖၤရံၤၡဲအိၣ်ဖှိၣ်ရိဖှိၣ်အဖၢမုၢ်ဒီး, ယ့ၣ်ၡူးသံကွၢ်အီၤ, ဒီးစံးဝဲဒၣ်, သုဝဲသ့ၣ်, လၢခရံာ်အဂ့ၢ်န့ၣ် သုဆိကမိၣ်ဒ်လဲၣ်. မ့ၢ်မတၤတဂၤအဖိခွါလဲၣ်. ဒီးအဝဲသ့ၣ်စံးဘၣ်အီၤ, မ့ၢ်စီၤဒၤဝံးအဖိခွါလီၤ. အဝဲဒၣ်စံးဘၣ်အီၤ, မ့မ့ၢ်ဒ်န့ၣ်ဒီး, လၢသးအပူၤ ဘၣ်မနုၤစီၤဒၤဝံးကိးအီၤလၢကစၢ်လဲၣ်. စံးဝဲဒၣ်, ယွၤစံးဘၣ်ယကစၢ်, ဆ့ၣ်နီၤလၢယစုထွဲ, တုၤယပာ်နဒုၣ်နဒါတဖၣ်လၢနခီၣ်ယီၢ်လီၤအလီၢ်တက့ၢ်. မၤသးဒ်န့ၣ်ဒီး, စီၤဒၤဝံးမ့ၢ်ကိးအီၤလၢကစၢ်ဒီး, မ့ၢ်အမ့ၢ်အဖိခွါဒ်လဲၣ်. ဒီးပှၤကတိၤဆၢအီၤထဲတၢ်ကတိၤတဘီဧိၤတသ့ဘၣ်နီတဂၤဘၣ်. ဒီးလၢမုၢ်တနံၤန့ၣ်လံၤလံၤ, ပှၤသံကွၢ်အတၢ်တဘူၣ်ဘၣ်နီတဂၤဘၣ်.